မူခိၣ်ဘီမုၢ်ဖဲ 3 နံၣ်န့ၣ် အဝဲတတဲဘၣ်. အဃိသတးဒီး ဘၣ်ထွဲဒီးမူခိၣ်ဘီမုၢ်အတၢ်မ့ၢ်တၢ်န့ၣ် လၢနညါပူၤန့ၣ် တမ့ၢ်ထဲလၢ 3 နံၣ်တသီဘၣ်. ပှၤအိၣ်ကိးနံၤဒဲးဟီ ပဝဲပှၤခရံာ်ဖိပှၤစူၢ်က့ၤနာ်က့ၤတၢ်ဖိန့ၣ် ဖဲပတဲဝဲဒၣ် ဒ်သိးပတူၢ်ဘၣ်လၢမူခိၣ်ဘီမုၢ်လီၤန့ၣ် တဘၣ်မ့ၢ်ထဲမုၢ်နံၤဒိၣ်တသီဘၣ်. ကိးနံၤဒဲးန့ၣ် ကဘၣ်မ့ၢ်မူခိၣ်ဘီမုၢ်တမ့ၢ် မ့ၢ်ကစီဒီဘၣ်. အလီၤဆီတဘျီဘျီဝဲန့ၣ်ဒုး ပဘၣ်နၢ်ပၢၢ်လၢ ယွၤအသးမုၢ်စီဆှံန့ၣ် မၤတၢ်လၢနပူၤလီၤ. အဃိသတးဒီး မူခိၣ်ဘီမုၢ်စံးတၢ်န့ၣ် မ့ၢ်တၢ်သူၣ်ဖှံသးညီ တၢ်သူၣ်ခုသးခု ဟီၣ်ခိၣ်တၢ်ထုဃၢတအိၣ်ဘၣ်. တၢ်ခဲလၢာ်ပသူၣ်ဖှံသးညီအဆၢကတီၢ်. အဃိသတးဒီးအဝဲန့ၣ်မူခိၣ်ဘီမုၢ်လၢပဂီၢ်လၢကစၢ်ယွၤကတဲာ်ကတီၤလၢပဂီၢ်လီၤ. အဃိသတးဒီး အဝဲန့ၣ်မုၢ်နံၤမုၢ်သီဒုးပပာ်ပနီၣ်တသ့ဘၣ်. ဝံၤဒီးမုၢ်နံၤအဝဲန့ၣ်ဒုး ကစၢ်ယွၤဟ့ၣ်ပှၤအဃိလီၤ. မ့မ့ၢ်လၢပနီၢ်ခိပနီၢ်ကစၢ်ဒုး တညီဘၣ်လဲၣ်. တညီဘၣ်နီၤ. တၢ်န့ၣ်ယအဲၣ်ဒိးတဲန့ၣ် ပတူၢ်ဘၣ်ဒ်န့ၣ်ကီးလီၤ. တမ့ၢ်လၢပအိၣ်လၢသရိာ်ပူၤ ပတူၢ်ဘၣ်တၢ်န့ၣ်န့ၣ် လီၤဂာ်ဒ်သိးဒီးလၢ ပကဘၣ်သး စံးထီၣ်ပတြၢၤကစၢ်ယွၤ ဖဲန့ၣ် တၢ်ဆၢကတီၢ်န့ၣ် တကတီၢ်အဖျါ တူၢ်ဘၣ်ယဲၢ်န့ၣ် တၢ်ဘျုးဒိၣ်မးလီၤ. ပသရၣ်ဒိၣ်တဲဝဲဒၣ်လၢ ဘၣ်ထွဲဒီးမူခိၣ်ဘီမုၢ်န့ၣ်လၢ ဘၣ်ထွဲဒီးတၢ်အိၣ်ဖှိၣ်စံးတၢ်န့ၣ် ယနၢ်ပၢၢ်သ့ဝဲဒၣ်လၢ တၢ်အိၣ်ဖှိၣ်န့ၣ်မ့ၢ်ဝဲဒၣ် ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ပာ်ဖှိၣ်သးလီၤ. တဘၣ်ထွဲဒီးမုၢ်နံၤဘၣ်, တဘၣ်ထွဲဒီးလါဘၣ်, ဘၣ်ထွဲဒီးတၢ်စူၢ်တၢ်နာ်တခီ. အဃိသတးဒီး ပတူၢ်ဘၣ်ဒ်န့ၣ်အဃိသတးဒီး ပဘၣ်နၢ်ပၢၢ်လၢ ကစၢ်ယွၤအဘီအမုၢ်အတၢ်မ့ၢ်တၢ်န့ၣ် လံာ်စီဆှံဒုးသ့ၣ်နီၣ်ထီၣ်က့ၤပှၤလၢ ခီဖျိလၢပမ့ၢ်ပီၢ်ယၢ်လီၤက့ၤပသးသၢပျၢၢ်န့ၣ် မူခိၣ်ဘီမုၢ်အတၢ်မ့ၢ်တၢ်န့ၣ်အိၣ်ဒီးပှၤထီဘိသ့လီၤ. တမ့ၢ်ထဲလၢပဟဲလၢသရိာ်စိမိၤမး ပတူၢ်ဘၣ်မူခိၣ်ဘီမုၢ်အသဟီၣ်ဘၣ်. တမ့ၢ်ထဲလၢ ပလဲၤလၢတၢ်ရဲၣ်တၢ်ကျဲၤလီၤဆီမး ပတူၢ်န့ၢ်ဘၣ်ဝဲဒၣ်, ပ feel ဘၣ်ဝဲဒၣ် မူခိၣ်ဘီမုၢ်အတၢ်လီၤဆီဘၣ်. ပမ့မ့ၢ်ပှၤလၢ စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ် ဒ်မ့ၢ်တၢ်အုၣ်က့ၤခီၣ်က့ၤကစၢ်, ပနီၢ်ကစၢ်ဒၣ်ဝဲ ပမ့ၢ်အၢၣ်လီၤတူၢ်လိာ်, ပမ့ၢ်မူထွဲဒ်န့ၣ်န့ၣ် ဘၣ်ထွဲဒီးမူခိၣ်ဘီမုၢ်အတၢ်မ့ၢ်တၢ်န့ၣ် ပက feel ဘၣ်လီၤပသးညါပူၤသ့ဝဲဒၣ်လီၤ. တမ့ၢ်ထဲ 3 နံၣ်တသီဘၣ်, တမ့ၢ်ထဲစ့ၢ်ကီးလၢ တၢ်အိၣ်ဖှိၣ်အပူၤဘၣ်. ဘၣ်ဆၣ်သနာ်က့ဒီး ပမ့ၢ်ဘၣ်ကွၢ်န့ၣ် လၢလံာ်မၤတၢ်အညါပူၤန့ၣ် ပမိၢ်ဒိၣ်ပၢ်ဒိၣ်လၢညါပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ် အဝဲသ့ၣ်ပာ်ပနီၣ်ဝဲဒၣ် မုၢ်တနံၤလၢပှၤစူၢ်က့ၤနာ်က့ၤတၢ်ဖိ ပကထံၣ်လိာ်သကိးသး, ပကဘူၣ်သကိးဘါသကိး, ပကစံးထီၣ်ပတြၢၤသကိး, ဒီးပကဟံးန့ၢ်သကိးဘူၣ်စီဆှံအဂီၢ်ဒီး အဝဲသ့ၣ်ပာ်ပနီၣ်ဝဲဒၣ်မုၢ်တနံၤ, ဒီးမုၢ်တနံၤအဝဲန့ၣ် အဝဲသ့ၣ်ပာ်ပနီၣ်ဝဲဒၣ်လၢမ့ၢ်ဝဲဒၣ် ကစၢ်ယ့ၣ်ၡူးခရံာ် ဂဲၤဆၢထၢၣ်သမူထီၣ်က့ၤအမုၢ်နံၤန့ၣ် ပာ်ပနီၣ်ဝဲဒၣ်ဒီး ပာ်ဖှိၣ်ဝဲဒၣ်လီၤ. အဃိသတးဒီး ပသရၣ်ဒိၣ်အတၢ်ကတိၤန့ၣ် ဒုးသ့ၣ်နီၣ်ထီၣ်က့ၤပှၤလၢ တၢ်အိၣ်ဖှိၣ်န့ၣ်မ့ၢ်တၢ်အကါဒိၣ်, တၢ်အိၣ်ဖှိၣ်န့ၣ်မ့ၢ်တၢ်လီၢ်တခါလၢပကဘၣ်ဆိပာ်ဆူမူခိၣ်ဘီမုၢ်လီၤ. ပတဘၣ်ဆိပာ်ဆူကြၢးဘၣ်. ခီပညီန့ၣ် တၢ်အိၣ်ဖှိၣ်စံးတၢ်န့ၣ် ကဘၣ်မ့ၢ်တၢ်အိၣ်ဖှိၣ်တခါလၢအပာ်ဖျါထီၣ်ဝဲဒၣ်ယွၤအလၤကပီၤ, ကဘၣ်ပာ်ဖျါထီၣ်ဝဲဒၣ် မူခိၣ်အတၢ်လၢတၢ်ပှဲၤ. အဃိသတးဒီး ပှၤမ့ၢ်ဟဲလၢတၢ်အိၣ်ဖှိၣ်န့ၣ် ပှၤကွၢ်သးခု, ပှၤမ့ၢ်ဟဲလၢတၢ်အိၣ်ဖှိၣ်န့ၣ် တဘၣ်ကဲထီၣ်ဝဲဒၣ်တၢ်သူၣ်ဒိၣ်သးဖျိးလၢၤဘၣ်. တၢ်အိၣ်ဖှိၣ်န့ၣ် ကဘၣ်မ့ၢ်တၢ်အိၣ်ဖှိၣ်လၢ အပှဲၤဒီးတၢ်သူၣ်ဖှံသးညီ တၢ်သူၣ်ခုသးခု, တၢ်သူၣ်ဒိၣ်သးဖျိးမ့ၢ်အိၣ်ဒၣ်ကယဲၢ်န့ၣ် ပကဘၣ်မၤဟါမၢ်ကွံာ်ဝဲဒၣ်လီၤ. တၢ်ဘျုးသရၣ်ခီဖျိလၢနတဲဝဲဒၣ်တမ့ၢ်ထဲလၢ မုၢ်နံၤဒိၣ်တသီဘၣ်တၢ်အိၣ်ဖှိၣ်, အန့ၣ် ပဘၣ်သ့ၣ်ညါလၢ ခီဖျိလၢသးတမံၤ ယွၤအသးတမံၤမ့ၢ်အိၣ်လၢပပူၤန့ၣ် မူခိၣ်ဘီမုၢ်န့ၣ် အိၣ်ဝဲဒၣ်ကိးနံၤဒဲးသ့ဝဲဒၣ်လီၤ. သရၣ်ကတဲစဲဒံးဧါ. သရၣ်ယတဲစဲ ပကကနၣ်စဲ. ယတတဲဘၣ်, အဝဲယသ့ၣ်နီၣ်က့ၤမုၢ်ကၢၢ် ပှၤလၢဖျါခီတဖၣ်န့ၣ် မူခိၣ်ဘီမုၢ်မ့ၢ်တၢ်လီၤ. ဘၣ်ဆၣ်ဒီး မ့မ့ၢ်ဒ်သၢဖျၢၣ်န့ၣ် တၢ်ဆိကမိၣ်ဟဲနုာ်လီၤလၢ မူခိၣ်တခါအံၤန့ၣ် အိၣ်လၢပှၤကညီပူၤန့ၣ် အိၣ်တဘျီဘျီ တအိၣ်တဘျီဘျီ, သးခုတဘျီဘျီ တသးခုတဘျီဘျီ, အိၣ်ဒီးအဝဲအံၤန့ၣ် ဒ်သိးဒီးကမ့ၢ်တၢ်ဂၢၢ်ကျၢၤက့ၤထီဘိအဂီၢ်အံၤန့ၣ် ပဝဲပှၤခရံာ်ဖိအံၤန့ၣ် ပတဲလၢအန့ၢ်မူခိၣ်လီၤ, တနံၤညါအံၤန့ၢ်မူခိၣ်နၤပှၤ ဘၣ်ဆၣ်ဒီးအဝဲအံၤန့ၣ် မ့မ့ၢ်ဒ်သၢဖျၢၣ်န့ၣ် မူခိၣ်တခါအံၤန့ၣ် အိၣ်ဟးထီၣ် အိၣ်ဟးထီၣ်ဖိလီၤ. ဒ်သိးဒီးပဝဲပှၤခရံာ်ဖိသ့ၣ်တဖၣ်အံၤန့ၣ် အဝဲအံၤန့ၣ် လၢပတဲလၢအဝဲလၢပမူဒံးဖၢမုၢ် အဃိဒီးတၢ်မ့မ့ၢ်ဒ်ဖၢမုၢ်အံၤန့ၣ် လၢပမ့ၢ်ဝံၤအလီၢ်ခံန့ၣ် မ့ၢ်ကမၤသးဒ်န့ၣ်စ့ၢ်ကီးဧါ. ပအိၣ်ဖဲမူခိၣ်တဘျီဘျီ လၢခံလီၤပလဲၤလီၤဖဲန့ၣ်လီၤ. မ့ၢ်ကမၤသးဒ်န့ၣ်စ့ၢ်ကီးဧါ. တၢ်ဆိကမိၣ် သရၣ်ဒိၣ်တၢ်ဆိကမိၣ်လီၤ, တမ့ၢ်တၢ်သံကွၢ်ဘၣ်. အဃိသတးဒီး ပသရၣ်ဒိၣ်အတၢ်ဆိကမိၣ်ဟ့ၣ်ထီၣ်ပှၤတၢ်သ့ၣ်ညါအါထီၣ်လၢမ့ၢ်ဝဲဒၣ် ပအိၣ်လၢဟီၣ်ခိၣ်န့ၣ် တမ့ၢ်တၢ်လၢတၢ်ပှဲၤဘၣ်နီၤ. တၢ်လၢတၢ်ပှဲၤန့ၣ် ဖဲပတုၤလၢမူခိၣ်ဆၢကတီၢ်န့ၣ်. အဃိသတးဒီး ဒ်သရၣ်ဒိၣ်တဲအသိး ဖဲပအိၣ်မူလၢဟီၣ်ခိၣ်ဆၢကတီၢ်န့ၣ် ပသးဖှံအဆၢကတီၢ်, ပသူၣ်ဒိၣ်သးဖျိးတၢ်အဆၢကတီၢ်, ပအဲၣ်တၢ်အဆၢကတီၢ်, ပကွၢ်ပှၤမဲာ်တလိၤအဆၢကတီၢ်, ပတူၢ်လိာ်ပှၤအါဂၤသ့အဆၢကတီၢ်. ဘၣ်မနုၤအဃိသတးလဲၣ်န့ၣ် ဟီၣ်ခိၣ်န့ၣ်တမ့ၢ်ဝဲဒၣ် တၢ်လီၢ်လၢ ကမ့ၢ်ဝဲဒၣ်တၢ်အိၣ်လီၤစိၤလီၤထီဒ်မ့ၢ် မူခိၣ်အသိးအဃိသတးဒီး ဖဲပအိၣ်လၢဟီၣ်ခိၣ်ဆၢကတီၢ်, ဖဲပအိၣ်လၢတၢ်အိၣ်ဖှိၣ်အဆၢကတီၢ်န့ၣ် တၢ်လၢတၢ်ပှဲၤဒ် မူခိၣ်ကလၢထီၣ်ပှဲၤထီၣ်ဒုး အိၣ်တသ့ဒံးဘၣ်. ဘၣ်ဆၣ်ဒီး မုၢ်တနံၤ ဖဲပလဲၤတုၤလၢကစၢ်ယွၤအဂီၤထံးမဲာ်ညါ, ဖဲပအိၣ်လၢကစၢ်ယွၤအဂၢၢ်ပူၤအဆၢကတီၢ်ဒုး တၢ်သူၣ်ဒိၣ်သးဖျိးတအိၣ်လၢၤဘၣ်, တၢ်သူၣ်ဒိၣ်သးဟ့တအိၣ်လၢၤဘၣ်, တၢ်သ့ၣ်တဖၣ်န့ၣ် ပကသ့ၣ်နီၣ်ထီၣ်က့ၤ ခံကရံၣ်သူး 5:17 စီၤပီလူးတဲဝဲဒၣ်ဒ်လဲၣ်. ပှၤတဂၤမ့ၢ်အိၣ်လၢခရံာ်ပူၤ, မ့ၢ်တၢ်သ့အသီ, တၢ်ခဲလၢာ်ပူၤကွံာ်ဝဲ, တၢ်ခဲလၢာ်ကဲထီၣ်လၢအသီလံ. မုၢ်နံၤတနံၤလၢ တၢ်အသီလၢပကတုၤလၢကစၢ်ယ့ၣ်ၡူးခရံာ်အဆၢကတီၢ်ဒုး တၢ်လီၢ်လံၤတအိၣ်လၢၤ. အဃိသတးဒီး ပသရၣ်ဒိၣ်အတၢ်ဆိကမိၣ်ထီၣ်တမံၤ ဖဲပအိၣ်လၢဟီၣ်ခိၣ်ဆၢကတီၢ်ဒုး မူခိၣ်တစ့ၢ်စ့ၢ်, ဟီၣ်ခိၣ်တစ့ၢ်စ့ၢ်ဒုး, ဘၣ်ဆၣ်ဖဲပတုၤလၢမူခိၣ်ဆၢကတီၢ်န့ၣ် ကအိၣ်ဒၣ်မူခိၣ်လီၤ, ဟီၣ်ခိၣ်တအိၣ်လၢၤ. အဝဲန့ၣ်ဒုး ပဘၣ်နာ်ဝဲဒၣ်လ့ၤတုၤလ့ၤတီၤဝဲန့ၣ်ဒုး ပဝဲပှၤစူၢ်က့ၤနာ်က့ၤတၢ်ဖိ ပတၢ်နာ်အကျါန့ၣ် တၢ်လၢတၢ်ပှဲၤန့ၣ်အိၣ်ဝဲဒၣ်လၢမူခိၣ်လီၤ. အဃိသတးဒီး လၢဟီၣ်ခိၣ်န့ၣ် ပချုးယွၤအတၢ်လၢတၢ်ပှဲၤတသ့ဘၣ်. ဟီၣ်ခိၣ်န့ၣ်ကအိၣ်ဒၣ်ယွၤအတၢ်လၢတၢ်ပှဲၤလၢအဟ့ၣ်ပှၤတၢ်သ့ၣ်ညါဒုးကအိၣ်, ဘၣ်ဆၣ်တၢ်လၢတၢ်ပှဲၤ တၢ်သူၣ်ဖှံသးညီလီၤတံၢ်လီၤဆဲးဒုးကအိၣ်ဒၣ်လၢ မူခိၣ်လီၤ. န့ၣ်အဝဲန့ၣ်ဒုး ပဘၣ်တူၢ်လိာ် ဒီး လၢတၢ်အိၣ်ဖှိၣ်ပူၤစ့ၢ်ကီးန့ၣ် တၢ်အိၣ်သးဒ်န့ၣ်သ့လီၤန့ၣ် ပကဘၣ်နၢ်ပၢၢ်စ့ၢ်ကီး ဒီးပကဘၣ်မၤဂ့ၤထီၣ်လီၤ. သရၣ်ဒိၣ်တဲစဲး အခါလၢမူခိၣ်ဘီမုၢ်န့ၣ် လံာ်စီဆှံသိၣ်လိပှၤ, မူခိၣ်ဘီမုၢ်န့ၣ် တမ့ၢ်လၢတၢ်အီၣ်ဧိၤ, တမ့ၢ်လၢတၢ်ကတိၤဧိၤ, မ့ၢ်ဒၣ်လၢတၢ်သူၣ်ခုသးခုလၢ တၢ်မုၢ်စီဆှံအပူၤလီၤ. လံာ်စီဆှံတဲဘၣ်အဃိန့ၣ်ဒီး ပနၢ်ပၢၢ်သ့လၢ တၢ်မုၢ်စီဆှံ ယွၤအသးန့ၣ် မ့ၢ်ဟဲအိၣ်လၢပတၢ်အိၣ်မူပူၤန့ၣ် ပကအိၣ်ဒီးတၢ်သူၣ်ခုသးခုဒီး ပကပျၢၤဘၣ်လၢပတုၤလၢမူခိၣ်ဘီမုၢ်လီၤ. အိၣ်တခါန့ၣ် လံာ်စီဆှံတဲတဂၤ လံာ်စီဆှံအဆၢယတတနီၤဘၣ် လၢသုကျါတနီၤနီၤ တချုးလၢအသံန့ၣ် သုကထံၣ်ဘၣ်မူခိၣ်ဘီမုၢ်. အဃိန့ၣ် တမ့ၢ်လၢမနုၤဒိၣ်မးဘၣ်, ဘၣ်ဆၣ်မး ဘၣ်ဃးလၢခရံာ်တၢ်အိၣ်ဖှိၣ်လၢကစၢ်ခရံာ်ပှ့ၤလၢအသွံၣ်ဒီးဟ့ၣ်တ့ၢ်ပှၤအီၤန့ၣ် မ့ၢ်ဒၣ်တၢ်လီၢ်တခါလၢပက taste ကွၢ် မူခိၣ်ဘီမုၢ်အရသာမ့ၢ်နီၤ. အဃိန့ၣ် တၢ်လီၢ်လၢ အဘူးကတၢၢ်လၢ မူခိၣ်ဘီမုၢ်န့ၣ် ဟီၣ်ခိၣ်ချၢန့ၣ်မ့ၢ်ဒၣ်တၢ်အိၣ်ဖှိၣ်လီၤမ့ၢ်နီၤ. အဃိန့ၣ် တၢ်ဝဲန့ၣ်န့ၣ်မ့ၢ်ဒၣ်လၢပကမၤသကိးတၢ်လၢတၢ်အိၣ်ဖှိၣ်ပူၤဒီး တၢ်ဃူတၢ်ဖိးတၢ်အဲၣ်တၢ်ကွံသ့ၣ်နီၤ ပလဲၤပှဲၤအဃိန့ၣ် ပမၤတၢ်လၢတၢ်အိၣ်ဖှိၣ်ပူၤန့ၣ် ပကအိၣ်ဒီးတၢ်သူၣ်ခုသးခု လံာ်စီဆှံတဲဘၣ်တဆီတဆီန့ၣ် unity တၢ်ဃူတၢ်ဖိးနီၤ provide the joy တၢ်ဃူတၢ်ဖိးန့ၣ် ဟ့ၣ်ပှၤလၢတၢ်သူၣ်ခုသးခုန့ၣ် ဟဲခီဖျိတၢ်လၢပမၤသကိးတၢ်လၢခရံာ်တၢ်အိၣ်ဖှိၣ်လၢတၢ်ဃူတၢ်ဖိးတၢ်အဲၣ်တၢ်ကွံဒီး ပပလၢၢ်ဘၣ် တၢ်သူၣ်ခု တမ့ၢ်လၢ happiness ဘၣ်နီၤ အကတီၢ်ထီနၤန့ၣ် rejoice နီၤ joy လၢပတၢ်အိၣ်မူန့ၣ် ပန့ၢ်ဘၣ်ခီဖျိတၢ်လၢ တၢ်အိၣ်ဖှိၣ်ပူၤအဃိန့ၣ်ဒီး ပသရၣ်ဒိၣ်တဲလၢ တၢ်အိၣ်ဖှိၣ်သးမၤအရ့ဒိၣ်အကါဒိၣ်တၢ်လၢတခါလၢ ပကပလၢၢ်ဘၣ် တၢ်သူၣ်ခုသးခုအဂီၢ်အဃိန့ၣ် ပကြၢးဟဲမၤသကိးတၢ် ဟဲပကြၢးဟဲဘူၣ်သကိးဘါသကိးယွၤ ဒ်သိးကစၢ်ခရံာ်အဂ့ၢ်အဘျုးအီၤလီၤ. ပသ့ဒ်န့ၣ်လီၤ. ရ့ဒိၣ်မး ပသရၣ်ဒိၣ်တဲဝဲဒၣ်လၢတၢ်အိၣ်ဖှိၣ်ကါဒိၣ်နီၤ, အဃိသတးဒီး ပဘၣ်ဟဲထီဘိနီၤ, ဟဲတဘျီဘျီ ဟဲတဘျီဘျီမၤတဂ့ၤန့ၣ်နီၤ, ဟဲထီဘိထီဘိတက့ၢ်. တနီၤနီၤကတဲပဘၣ်ကွၢ်ဟဲကွၢ်ဟဲအကတၢၢ်လီၤ. ဘၣ်ဆၣ်သနာ်က့ဒီး မူခိၣ်အဘီအမုၢ် တၢ်မ့ၢ်တၢ်တီန့ၣ် အိၣ်လၢပသးအီၤနီၤ, သးန့ၣ်မ့ၢ်တၢ်အကါဒိၣ်လီၤ. ဒီးပက break 5 မံးနံးဖိလီၤ. ဝံသးစူၤ ပကဟးဖံးဃၢဖိထံဖိ 5 မံးနံး ပကဟဲက့ၤနီၤ. အဝဲန့ၣ်အါမး, ခီပညီန့ၣ် ဝဲပှၤကညီတၢ်ကတိၤ သ့ၣ်ပိၣ် လုၢ်တဂ့ၤ, ဝၣ်ပိၣ်လုၢ်တဂ့ၤ, အခီပညီတဲဝဲဒၣ်မနုၤလဲၣ်. အခီပညီန့ၣ် ယဆိကမိၣ်လၢပတသ့ၣ်ညါ ခရံာ်အကျဲဒီးလီၤစၢၤပသးဒီး ပအိၣ်ဘၣ်အိၣ်ဖျဲၣ်လၢအပူၤဘၣ်ပသးန့ၣ် အခီပညီန့ၣ် ပဝဲပှၤကညီပန့ဆၢၣ်န့ၣ် ပအဲၣ်ဒိး ပသးလီတၢ်အသီအတၢ်အလီၢ်လံဧါ. တၢ်အသီမနုၤတရၢလဲၣ်. တၢ်လီသရိာ်လၢအသီ, စ့ကုစ့ကၤလၢအသီ, မနုၤအသီဒ်လဲၣ်. မၤသီမၤသီလံ. မၤသီဝၤသီစံးတၢ်န့ၣ် မ့ၢ်လၢအမၤအီၣ်ဝၤအီၣ် စးထီၣ်သးအိၣ်အမၤသီဝၤသီဧါ. ကစၢ်လဲၤခီဖျိဘၣ်ဝဲဒၣ်, အဝဲကနၣ်ဘၣ်သ့, မ့ၢ် ပှၤကညီအန့ဆၢၣ်န့ၣ် သးအိၣ်တၢ်ထဲအသီလီၤနီၤ. လၢအကျါန့ၣ် ပဒီပုၢ်ဝဲၢ်သရၣ်တဲဝဲဒၣ် မၤသီဝၤသီစ့ၢ်ကီးသးအိၣ်သ့နီၤ. အဃိသတးဒီး ဘၣ်ထွဲဒီးကစၢ်ယွၤအကလုၢ်ကထါတၢ်မ့ၢ်တၢ်တီမ့ၢ်ဂ့ၤ, ဘၣ်ထွဲဒီးလံာ်စီဆှံတၢ်မ့ၢ်တၢ်တီစ့ၢ်ကီးတဘျီတခီၣ်န့ၣ် ပှၤကညီအန့ဆၢၣ်န့ၣ် သးအိၣ်နၢ်ဟူတၢ်အသီမ့ၢ်ဧါ. ပတၢ်အိၣ်ဖှိၣ်သရၣ်ဟီတရါလၢပဂီၢ် တကဲအသီဧါ. တကဲအသီဧါ. ကဲအသီကစီဒီဘၣ်. တၢ်လီၤဆီတအိၣ်ဧါ. မံခ့အါထီၣ်ပှၤ, စံးဆါအါထီၣ်. အဃိသတးဒီး ကစၢ်ယ့ၣ်ၡူးခရံာ်န့ၣ် သ့ၣ်ညါပှၤကညီအန့ဆၢၣ်, အဃိသတးဒီး တၢ်မံသီၣ်လၢန့ၣ်လဲၣ်တဂ့ၤ, တၢ်မံသါလၢန့ၣ်နကနၣ်တဂ့ၤ, နီၢ်နီၢ်တခီတၢ်မ့ၢ်တၢ်တီန့ၣ် အိၣ်ဒၣ်လၢမနုၤလဲၣ်. နီၢ်နီၢ်တခီန့ၣ် တၢ်မ့ၢ်တၢ်တီလၢကစၢ်ယွၤအကလုၢ်ကထါ, ကစၢ်ယွၤအတၢ်မ့ၢ်တၢ်, လံာ်စီဆှံ အတၢ်သိၣ်တၢ်သီန့ၣ် ကဘၣ်အိၣ်လၢပသးညါပူၤ. အဃိသတးဒီး ခီဖျိလၢပနီၢ်ကစၢ်ဒၣ်ဝဲန့ၣ် ကစၢ်ယွၤအတၢ်မ့ၢ်တၢ်န့ၣ် ပတပာ်လၢပသးညါပူၤအဆၢကတီၢ်န့ၣ် လၢပဂီၢ်န့ၣ် တၢ်အသီလိာ်ဝဲဒၣ်လီၤ. အဃိသတးဒီး မ့ၢ်တၢ်ဂ့ၢ်တမံၤလၢဒုးသ့ၣ်နီၣ်ထီၣ်က့ၤပှၤ, ကစၢ်ယွၤအဘီအမုၢ်အတၢ်မ့ၢ်တၢ်တီ, ကစၢ်ယွၤအတၢ်လၢတၢ်ပှဲၤ, ကစၢ်ယွၤအတၢ်အိၣ်ဆိးအိၣ်လီၤ, ကစၢ်ယွၤအစိကမီၤန့ၣ် အိၣ်ဒၣ်လၢပသးညါပူၤလီၤ. ခီပညီန့ၣ် ပမ့ၢ်သ့ၣ်ညါလီၤတံၢ်ပသးအတၢ်မ့ၢ်တၢ်, ပမ့ၢ်နာ်လီၤတံၢ်န့ၣ် ဟီၣ်ခိၣ်အၢထီၣ်သီထီၣ်ထဲလဲၣ်ထဲလဲၣ်န့ၣ် ပတနုာ်ပိာ်ထွဲဘၣ်. ဟီၣ်ခိၣ်အတၢ်သီ, ဟီၣ်ခိၣ်အတၢ်ကွဲန့ၢ်လွဲန့ၣ် မ့ၢ်ဃ့ၢ်မ့ၢ်ဝါလၢပှၤကညီအဂီၢ်ထဲလဲၣ်ထဲလဲၣ်န့ၣ် လၢပဂီၢ်န့ၣ် တၢ်လၢတၢ်ပှဲၤအိၣ်ဖဲလီၤ. ပတဟးတၢ်လီၢ်အဂၤဘၣ်, ပတလဲၤတၢ်လီၢ်အဂၤဘၣ်, ပတဟ့ၣ်ဆူ မုၣ်ကီၤလံၢ်အခွဲးဘၣ်, ပတအဲၣ်စ့ၢ်ကီးဟီၣ်ခိၣ်ကဒိၣ်ပၢပသး, ပကမၢဒၣ်ယွၤဒိၣ်ပၢပသးလီၤ. အဃိသတးဒီး ပမ့ၢ်ကွၢ်လံာ်စီဆှံဒုးသ့ၣ်နီၣ်ထီၣ်က့ၤ ပှၤလၢစံးဝဲဒၣ် ကွၢ်လၢအံၤလၢန့ၣ်တဂ့ၤ, အဂ့ၢ်ဒ်အံၤ, ကွၢ်ကွၢ်, ယွၤအဘီအမုၢ်အိၣ်လၢသုသးကံၢ်ပူၤလီၤ. အဃိန့ၣ်တၢ်လၢတၢ်ပှဲၤလံနီၤ, တလိၣ်လၢပတဲအါထီၣ်ဘၣ်. ကဲ, ရိမ့ၤ 14:17 တဲဝဲဒၣ်ဒ်လဲၣ်. မ့ၢ်လံာ်ရိမ့ၤ 14 အဆၢဖိ 17, အဂ့ၢ်ဒ်အံၤ, ယွၤအဘီအမုၢ်တမ့ၢ်ဘၣ်တၢ်အီၣ်တၢ်အီဘၣ်, မ့ၢ်တၢ်တီတၢ်လိၤ, တၢ်ဃူတၢ်ဖိး, ဒီးတၢ်သးခုလၢသးစီဆှံအပူၤလီၤ. လံာ်ရိမ့ၤတဲဝဲဒၣ်ဒ်ပသရၣ်ဒိၣ်စ့ၢ်ကီးတဲထွဲဝဲဒၣ်န့ၣ်လီၤ. ကစၢ်ယွၤအဘီအမုၢ်န့ၣ် တဘၣ်ထွဲဒီးတၢ်အီၣ်တၢ်အီဘၣ်, ဘၣ်ထွဲဒီးတၢ်တီတၢ်လိၤ, တၢ်ဃူတၢ်ဖိး, ဒီးတၢ်သးခုလီၤ. အဃိသတးဒီးတဘျီတခီၣ် ပဝဲတၢ်အိၣ်ဖှိၣ် ပသိၣ်လိ ပတၢ်အိၣ်ဖှိၣ်ဖိလၢဘၣ်ထွဲဒီး ကစၢ်ယွၤအဘီအမုၢ်န့ၣ် ဘၣ်ထွဲဒီးတၢ်တီတၢ်လိၤ, တၢ်သူၣ်ခုသးခုကစီဒီ, မ့တမ့ၢ်ဒီးပသိၣ်လိလၢ တၢ်အီၣ်တၢ်အီ ပဘၣ်ကတဲာ်ကတီၤ, ပဘၣ်ရဲၣ်ကျဲၤအါန့ၢ်ဒ်သူၣ်ဂ့ၢ်သးကျိၤခီ တဘျီတခီၣ် ပတၢ်အိၣ်ဖှိၣ် ပတၢ်ဖံးတၢ်မၤအါလၢသူၣ်ဂ့ၢ်သးကျိၤဧါ, ပတၢ်ဖံးတၢ်မၤအါလၢတၢ်ဖီအီၣ်တ့ၢ်အီၣ် တၢ်တူၢ်လိာ် တၢ်ရဲၣ်တၢ်ကျဲၤခီဧါ. မ့ၢ်လၢဆၢကတီၢ်တဂၤလၢ မ့မ့ၢ်လၢတနွံတဘျီန့ၣ် သူၣ်ဂ့ၢ်သးကျိၤမ့ၢ်တၢ်လၢအရ့ဒိၣ်, မ့မ့ၢ်လၢဒ်သိးလၢ ဒ်သိးတၢ်ဆၢကတီၢ်ဒ်သိးယဘၣ်န့ၣ် အရ့ဒိၣ်စ့ၢ်ကီးတၢ်အီၣ်တၢ်အီ, တၢ်အီၣ်တၢ်အီလၢပယဟဲမုၢ်လီၤ. မ့ၢ် မၤသးဖဲမဟါ ဖဲပထီၣ်အံၤပသရၣ်သီတတီၤန့ၣ် မၤသး ပမၤနီၣ်မၤသးတၢ်မၤအါတက့ၢ် အါကဲဝဲဘၣ်သ့ၣ်, အဘၣ်မနုၤပတၢ်သူၣ်ကိၢ်သးဂီၤ အံၤသးပကတူၢ်လိာ်ပတမံၤတကျိၤမ့ၢ်ဂ့ၤ, နဒ်လဲၣ်လဲၣ်ဘျီဒီး ကပာ်ကဝဲန့ၣ်, အဝဲလၢနီၢ်သးတပၤဒီး မၤစ့ၢ်ကီးတမၤတမ့ၢ်အမၤ, ဘျီတခီၣ်ပှၤကထံၣ်ဘၣ်လၢအါတလၢဘၣ်ဃးဒီး တမ့ၢ်နီၢ်ကီၢ်ဒီးတမ့ၢ်စ့ၢ်ကီးမး, ပမၤဒီး ပဘၣ်မၤသကိးဝဲလၢ တဘျီတခီၣ်ပသူၣ်ကိၢ်သးဂီၤအဃိန့ၣ်ဒီး ပကွဲပဖိပလံၤသ့ၣ်တဖၣ် ပတၢ်အိၣ်ဖှိၣ်ဖိလံၤသ့ၣ်တဖၣ်, ဒီးပှၤတနီၤနီၤကထံၣ်လၢမ့ၢ်ပမၤနီၣ်မၤသးတၢ်မၤအါဒီး တမ့ၢ်ဒ်စ့ၢ်ကီးဒ်န့ၣ်မးမး, ပဆိကမိၣ်တၢ်ခဲလၢာ်မ့ၢ်ဘၣ်လီၢ်ဘၣ်စးလၢ အဝဲ ပသရၣ်သ့ၣ်တဖၣ်လၢ သရၣ်ဒိၣ်သ့ၣ်တဖၣ်လၢအဝဲသ့ၣ်မၤလၢကနၢၤဒၣ်ဝဲ မၤဒၣ်လၢအဂ့ၤကတၢၢ်စ့ၢ်ကီးလီၤ. ဂ့ၤဒိၣ်မး အဃိသတးဒီး လၢပတၢ်အိၣ်ဖှိၣ်အပူၤန့ၣ် တၢ်လၢပကဘၣ် ပမ့ၢ် ပကဘၣ် focus ဝဲဒၣ် ပကဘၣ် focus ပကတဲဒ်လဲၣ် မ့ၢ် ပတၢ်သးစဲဟီန့ၣ် နီၢ်နီၢ်တခီန့ၣ် ကဘၣ်လဲၤတုၤလၢနီၢ်သးတခီနီၤ. တဘျီတခီန့ၣ် ပဘါယွၤအံၤန့ၣ် လၢတၢ်ဖီလာ် ပမ့ၢ်နၢဃိထီၣ်လံဧါ, ပညၣ်အိၣ်ထံနၢဃိထီၣ်လံဧါနီၤ. တဘျီတခီန့ၣ် ပသးန့ၣ် ပဲတုၤလၢတၢ်ဘါယွၤသရိာ် ပတၢ်သးစၢၢ်ဆၢအီၤန့ၣ် အိၣ်တ့ၢ်လၢပလီၢ်ခံသ့, အိၣ်တ့ၢ်လၢ ပတၢ်သုးတၢ်ကျဲၤအဖီခိၣ်သ့, အိၣ်တ့ၢ်လၢပတၢ်ဖီအီၣ်တ့ၢ်အီၤ. အဝဲန့ၣ်ဒုး လံာ်စီဆှံဒုးသ့ၣ်နီၣ်ထီၣ်က့ၤပှၤလၢ ပမ့ၢ်ဟဲလၢတၢ်ဘါယွၤသရိာ်န့ၣ် ပတၢ်သးစၢၢ်ဆၢန့ၣ် ကဘၣ်မ့ၢ်ဝဲဒၣ်မနုၤလဲၣ် လၢသူၣ်ဂ့ၢ်သးကျိၤနီၤ. တဘၣ်မ့ၢ်လၢ ပဟဲတဘျီညါအံၤ ပှၤတူၢ်လိာ်ပှၤနီၤ, ဘၣ်ဆိၣ်ဂ့ၤတူၢ်လိာ်ပှၤ ပီၣ်တဘဲကစၢ်လၢခဲငါန့ၣ် ပတလဲၤလၢၤဘၣ် တဘၣ်မ့ၢ်ဒ်န့ၣ်ဘၣ်. ကဘၣ်မ့ၢ်ဝဲဒၣ် ဘဲဂ့ၤ တဘဲဂ့ၤ တုၤဒၣ်လဲာ်န့ၣ် မ့ၢ်သ့ဟီန့ၣ် ပတၢ်ဒိၣ် လၢခံတဘျီန့ၣ် ပဘၣ်မၤတၢ်ဒုၣ်တၢ်အိၣ်ဖိတၢ်ဖိဘၣ်ယၤ ဘၣ်မနုၤလဲၣ်န့ၣ် တနံၤမးတဘျီဃီလီၤ, ဂီၤဒ်ပကတုၤ, ဟါဒ်ပကအီၣ်က့ၤဧါ, ဒ်န့ၣ်စ့ၢ်မ့ၢ်ဘၣ်. ခီပညီန့ၣ် တဘျီတခီၣ်န့ၣ် ပထံၣ်ဘၣ်လၢ ပတၢ်သုးတၢ်ကျဲၤအဖီခိၣ်န့ၣ် ပဘၣ်သုးတၢ်ကျဲၤလၢတၢ်အီၣ်တၢ်အီန့ၣ် လၢာ်ဆၢလၢာ်ကတီၤ ပဲာ်ပါအါန့ၢ်ဒ် ပဟဲ ဘူၣ်ထီၣ်ဘါယွၤဒိကနၣ်ကစၢ်ယွၤကလုၢ်ကထါအိၣ်သ့လီၤ. အဃိသတးဒီး ပကဘၣ် balance က့ၤတၢ်ခံခါဘၣ်နီၤ. အဃိသတးဒီးတဘျီတခီၣ်န့ၣ် တၢ်အီၣ်တၢ်အီန့ၣ် အဒိန့ၣ် ပမ့ၢ်ဒိဝဲဒၣ်ခီဒီဖိတခါဒီးဝံၤလီၤနီၤ. ဒီးပမ့ၢ်အီၣ်ဘၣ်တခွါလၢပကသးကမုာ်န့ၣ်တမံၤန့ၣ်, တမ့ၢ်လၢခံခွါသၢခွါမး ပသးကမုာ်တဘၣ်မ့ၢ်စ့ၢ်ကီးဒ်န့ၣ်လၢၤဘၣ်. ခီပညီန့ၣ် လံာ်စီဆှံဒုးသ့ၣ်နီၣ်ထီၣ်က့ၤပှၤလၢ မူခိၣ်ဘီမုၢ်အတၢ်မ့ၢ်တၢ်တီန့ၣ် တဘျီတခီၣ်န့ၣ် ပလဲၤသုးလီၤသးလၢမနုၤလဲၣ်, တၢ်အီၣ်ဖီခိၣ်. ဘၣ်မနုၤအဃိလံာ်စီဆှံတဲဝဲဒၣ်လၢတၢ်အီၣ်လဲၣ်. ဝဲပှၤကညီဘၣ် ပၢဖၢမံကၢန့ၣ် တၢ်သူၣ်ဒိၣ်သးဖျိးစရၣ် တမ့ၢ်, ပၢဖၢမံတကဲန့ၣ်ဘၣ်မနုၤလဲၣ်. ပသးအံၤန့ၣ် တမ့ၢ်, ပသးအံၤန့ၣ် သရၣ်မံဃီတရၣ်လၢပဂီၢ်ထီလံ, တၢ်မၤလိလံာ်စီဆှံလၢပသးညါပူၤန့ၣ် ပသးတစၢၢ်ဆၢလၢၤဘၣ်. ဟၢဖၢတဖျၢၣ်အံၤန့ၣ် အဃိသတးဒီးကစၢ်ယ့ၣ်ၡူးခရံာ်ဒၣ်လဲာ်န့ၣ် ဘၣ်မနုၤလဲၣ်, တၢ်မၤကွၢ်လၢတၢ်အီၣ် အဃိသတးဒီး ပမ့ၢ်မၤနၢၤတၢ်အီၣ်န့ၣ် လၢပဂီၢ်န့ၣ် တၢ်မၤနၢၤဖးဒိၣ်တခါလံ. ပတူၢ်လိာ်သ့ကစၢ်ဒၣ်, မ့ၢ်သ့လၢခံပကမၤတၢ်ဒုၣ်တၢ်အီၣ် ကသ့ဧါ, တသ့ဘၣ်. အဃိသတးဒီး လံာ်စီဆှံဒုးသ့ၣ်နီၣ်ထီၣ်က့ၤပှၤ မူခိၣ်ဘီမုၢ်န့ၣ် မ့ၢ်ဝဲဒၣ်တၢ်တီတၢ်လိၤ, တၢ်စီတၢ်ဆှံ, တၢ်မ့ၢ်တၢ်တီအလီၢ်လီၤ. အဝဲန့ၣ်မ့ၢ်တၢ်ဂ့ၢ်တခါလၢ ပကဘၣ် ဟ့ၣ်ဂံၢ်ဟ့ၣ်ဘါလီၤက့ၤပသးအါထီၣ်ဘၣ်နီၤ, ပဂုာ်ကျဲးစၢးလၢတၢ်မ့ၢ်တၢ်တီတၢ်တီတၢ်လိၤအဂီၢ် စ့ၢ်ကီးန့ၣ်တက့ၢ်. ကဲ, လံာ်ရိမ့ၤ 14, 17 အကျါစ့ၢ်ကီးပာ် တၢ်သူၣ်ဖှံသးညီ တၢ်သူၣ်ခုသးခု, တၢ်မုာ်တၢ်ပၢၤလီၤ. အဃိသတးဒီး ဖဲပတဲဝဲဒၣ်မူခိၣ်ဘီမုၢ် ဘၣ်မ့ၢ်ဝဲဒၣ် တၢ်သူၣ်ဖှံသးညီ သူၣ်ခုသးခု, ခီပညီန့ၣ် ပသရၣ်ဒိၣ်တဲဝဲဒၣ်လၢ မူခိၣ်ဘီမုၢ်န့ၣ် ကဘၣ်မ့ၢ်ဝဲဒၣ် လၢဟီၣ်ခိၣ်န့ၣ် ကဘၣ်မ့ၢ်ဝဲဒၣ်တၢ်အိၣ်ဖှိၣ်လီၤ. ခီပညီန့ၣ် တၢ်အိၣ်ဖှိၣ်န့ၣ် ကဘၣ်မ့ၢ်တၢ်သူၣ်ဖှံသးညီ တၢ်သူၣ်ခုသးခု တၢ်မုာ်တၢ်ပၢၤလီၤ. ခီပညီန့ၣ် တၢ်အိၣ်ဖှိၣ်န့ၣ် ကဘၣ်အိၣ်မူဝဲဒၣ် ပာ်ဖျါထီၣ်ဝဲဒၣ်မူခိၣ်ဘီမုၢ်အက့ၢ်အဂီၤ ကဘၣ်အိၣ်ဖျါစ့ၢ်ကီးန့ၣ်လီၤ. အဃိသတးဒီးမ့ၢ်တၢ်တခါလၢ သိၣ်က့ၤသီက့ၤပှၤနီၤ, သိၣ်က့ၤသီက့ၤပှၤတၢ်အိၣ်ဖှိၣ်သရၣ်, သိၣ်က့ၤသီက့ၤပတၢ်အိၣ်ဖှိၣ်ခိၣ်နၢ်, သိၣ်က့ၤသီက့ၤတၢ်အိၣ်ဖှိၣ်ဖိသ့ၣ်တဖၣ်လၢ ပကဘၣ်ပာ်သူၣ်ပာ်သးလၢဘၣ်ထွဲဒီးမနုၤလဲၣ်, မူခိၣ်ဘီမုၢ်အတၢ်မ့ၢ်တၢ်န့ၣ် ကဘၣ်ဖျါလၢ တၢ်အိၣ်ဖှိၣ်ပူၤန့ၣ်. ကဲ လၢခံတခါန့ၣ် ဝံသးစူၤ ဧ့ၤဘြံၤအဆၢဒိၣ် 12, 28 တဲဝဲဒၣ်ဒ်လဲၣ်. ဝံသးစူၤပှၤလၢထံၣ် မၤသးဒ်န့ၣ်ဒီး တန့ၢ်တၢ်အဘီအမုၢ်, မၤသးဒ်န့ၣ်ဒီး ပန့ၢ်တၢ်အဘီအမုၢ်လၢအတဘူၣ်တဝာ်ဘၣ်အသးဒီး, မ်ပအိၣ်ဒီးတၢ်ဘျုးတၢ်ဖှိၣ် ဒ်သိးပကမၤယွၤအတၢ်ဖဲအဘၣ်အသး, အိၣ်ဒီးတၢ်ဃူ, အိၣ်ဒီးတၢ်ယူးတၢ်ယီၣ် ဒီးတၢ်ပျံၤယွၤန့ၣ်တက့ၢ်. အဃိသတးဒီး ပသ့ၣ်ညါလၢ လံာ်ဧ့ၤဘြံၤဒုးသ့ၣ်နီၣ်ထီၣ်က့ၤပှၤ မူခိၣ်အဘီအမုၢ်န့ၣ်မ့ၢ်ဝဲဒၣ် တၢ်လီၤထူလီၤယိာ်, ကလီၤဝါကလီၤဒုးတဲဝဲဒၣ်လၢ eternity, eternity ကမ့ၢ်ဝဲဒၣ်တၢ်လီၤစိၤလီၤထီလီၤ. အဃိသတးဒီးပဘၣ်နၢ်ပၢၢ်လၢ မူခိၣ်ဘီမုၢ်အတၢ်မ့ၢ်တၢ်န့ၣ် မ့ၢ်တၢ်အိၣ်ဂၢၢ်ဆိးကျၢၤလီၤထူလီၤယိာ်, တမ့ၢ်ဝဲဒၣ်တၢ်တဖုတဝးလၢ ပကလဲၤဟးဒီးပကဟဲက့ၤအလီၢ်ဘၣ်. ပကလဲၤဟးကသုၣ်, ပကလဲၤဟးကသုၣ်မူခိၣ်ဘီမုၢ်တဘျီပကဟဲက့ၤတမ့ၢ်ဘၣ်. မူခိၣ်ဘီမုၢ်နမ့ၢ်လဲၤန့ၣ် မ့ၢ်ဝဲဒၣ်တၢ်လီၢ်လၢကဘၣ်အိၣ်ဂၢၢ်ဆိးကျၢၤ, မ့ၢ်ဝဲဒၣ်တၢ်လီၤထူလီၤယိာ်အလီၢ်လီၤန့ၣ် မ့ၢ်တၢ်တခါလၢ ဒုးသ့ၣ်နီၣ်ထီၣ်က့ၤပှၤ. မ့မ့ၢ်ဒ်န့ၣ်အသိးဖျၢၣ်ဒီး လရာ်စ့ၢ်ကီးကမ့ၢ်မနုၤလဲၣ်. လီၤထူလီၤယိာ်နီၤ, တမ့ၢ်လၢပကလဲၤဟးတဖုတဝး, ပကလဲၤဟး vacation, ပကလဲၤဟးကွၢ်လရာ်တဖျၢၣ်, တမ့ၢ်တၢ်လီၢ်ဒ်န့ၣ်ဘၣ်. အဃိသတးဒီး တဘျီတခီၣ် ပမ့ၢ်တဲမူခိၣ်ဘီမုၢ်ဂ့ၤန့ၣ် ပှၤတအဲၣ်ဒိးတူၢ်လိာ်ဘၣ်, တဘၣ်မ့ၢ်ဒ်န့ၣ်ဘၣ်. ကဘၣ်မ့ၢ်ဝဲဒၣ်တၢ်လီၢ်တခါလၢပဘၣ်နၢ်ပၢၢ်လီၤထူလီၤယိာ်န့ၣ်လီၤ. ကဲ, ဒၤနံးယ့လးအဆၢဒိၣ် 2 အဆၢဖိ 44 တဲဝဲဒၣ်မနုၤလဲၣ်. ဒိၣ်မး. အဃိသတးဒီး ပသ့ၣ်ညါအါထီၣ်လၢ မူခိၣ်အဘီအမုၢ်အတၢ်မ့ၢ်တၢ်လၢမ့ၢ်ဝဲဒၣ်တၢ်အိၣ်လီၤစိာ်လီၤထီ, ဒီးမ့ၢ်ဝဲဒၣ်ယွၤပၢတၢ်အလီၢ်လီၤ. အဃိသတးဒီး ပနၢ်ပၢၢ်သ့လံ, မူခိၣ်ဘီမုၢ်အတၢ်မ့ၢ်တၢ်မ့ၢ်မနုၤလဲၣ်, မူခိၣ်အဘီမုၢ်တၢ်အိၣ်သးဒ်လဲၣ်. အဃိသတးဒီး ဒီပုၢ်ဝဲၢ်သ့ၣ်ဧၢ, မူခိၣ်အဘီမုၢ်န့ၣ် ပအဲၣ်ဒိးလဲၢ်ဧါ ပတအဲၣ်ဒိးလဲၢ်ဧါ? အဲၣ်ဒိးလဲၢ်, ဘၣ်မနုၤအဃိသတးလဲၣ်? ဟီၣ်ခိၣ်န့ၣ်တစိၢ်တလီၢ်လီၤ, မူခိၣ်န့ၣ်တၢ်လီၤတူာ်လီၤယိာ်အဃိသတး ပဘၣ်လဲၤနီၤ, ပလဲၤတသ့အဃိသတး ပဘၣ်လဲၤလီၤ, မ့ၢ်ဧါ? ဘၣ်မနုၤအဃိပအဲၣ်ဒိးလဲၤဝဲဒၣ်လၢမူခိၣ်အဘီမုၢ်လဲၣ်? မ့ၢ်တၢ်မူထူယိာ်ဒ်ပသ့ၣ်ညါလၢအဂၤအီၤဒံးဧါ. တၢ်သူၣ်ဖှံသး တၢ်စီတၢ်ဆှံ ပအဲၣ်ဒိးလဲၤကွၢ်နီၤ, စီဆှံထဲလဲၣ်မ့ၢ်ဧါ? လဲၤအိၣ်လီၤနီၤ. တၢ်ကီတၢ်ခဲ တၢ်နးတၢ်ဖှီၣ်တအိၣ်လၢၤဘၣ်, တၢ်ဟီၣ်တၢ်ယၢၤသ့ၣ်တအိၣ်လၢၤဘၣ်လၢအဃိန့ၣ် ပအဲၣ်ဒိး ပူၤဖျဲးဒီးတၢ်ကိၢ်တၢ်ဂီၤ, တၢ်ကိၢ်တၢ်ဂီၤတအိၣ်လၢၤဘၣ်, မ့ၢ် ပကလဲၤတုၤအဆၢကတီၢ်ဆံလဲၣ်, ပကလဲၤတုၤအဆၢကတီၢ်ဆံလဲၣ်, တၢ်သံကွၢ်ဖးဒိၣ်တခါ, သုတအဲၣ်ဒိးလဲၤခဲအံၤဧါ. ပတဲဝဲဒၣ်လၢမူခိၣ်ဘီမုၢ်ပအဲၣ်ဒိးလဲၤ, ပသရၣ်ဒိၣ်သံကွၢ်လၢတၢ်ဆၢကတီၢ်, ဒီးပသံကွၢ်သုအဲၣ်ဒိးလဲၤခဲအံၤဧါလၢ ခဲဒုးတလဲၤဒံးဘၣ်, ခဲဒုးတအဲၣ်ဒိးလဲၤဒံးဘၣ်. ယဆိကမိၣ်ဒီး ယတအဲၣ်ဒိးလဲၤခဲဒံးဘၣ်, ဘၣ်မနုၤဃိ ယကွၢ်က့ၤလၢလီၢ်ခံ ယဖိဆံးဒံးမး, ဖိဆံးဒံး, ပသရၣ်တဲဝဲဒၣ်ဖိဆံးဒံး, ခဲဒုးလဲၤတကဲဒံးဘၣ် လဲၤတသ့ဒံးဘၣ်. မ့ၢ်န့ၣ်ပှၤလၢအဖိဒိၣ်စ့ၢ်လဲၤသ့လံဧါ, တလဲၤဒံးဘၣ်ဒီး ပသရၣ်ဒိၣ်တဲ, အိၣ်ဒီးကျီလၢအခီပညီန့ၣ် တၢ်ကလဲၤတုၤအီၤန့ၣ် ကဘၣ်လဲၤခီဖျိတၢ်သံနၤမ့ၢ်ဧါ, တၢ်ကလဲၤတုၤဆၢကတီၢ်အဃိန့ၣ် ပဆၢမုၢ်န့ၢ်ဘၣ်လီၤ. ဘၣ်ဆၣ်ခဲအံၤန့ၣ် ပတအဲၣ်ဒိးလဲၤဒံးဘၣ်. ဘၣ်မနုၤလဲၣ်န့ၣ် ပဆိကမိၣ်လၢမ့ၢ်တၢ်သံဝံၤမးန့ၣ် ပကလဲၤတုၤဘၣ်လီၤ. ဒ်န့ၣ်ဧါ, ဒ်န့ၣ်ဧါ, အဝဲန့ၣ်အခီပညီ မ့မ့ၢ်ဒ်န့ၣ်န့ၣ် အခီပညီကမ့ၢ်တၢ်ဒ်န့ၣ်သပှၢ်ကတၢၢ်ဧါ, သရၣ်လဲၤဒီး ပလဲၤလၢတဲနၢ်ပၢၢ်စ့ၢ်ကီး တၢ်ဂ့ၢ်, တၢ်သံကွၢ်ဖီခိၣ်န့ၣ် ယဲယတဂၤဘၣ်အတၢ်နၢ်ပၢၢ်န့ၣ် အိၣ်ဝဲဒၣ်ခံကလုာ်လီၤ. တၢတကလုာ်န့ၣ် လံာ်စီဆှံလူၤကၣ်တဲပှၤလံ, မူခိၣ်ဘီမုၢ်န့ၣ်အိၣ်လဲၣ်လဲၣ်. အဃိသတးဒီး တချုးပသံန့ၣ် ပပလၢၢ်ဘၣ်မူခိၣ်ဘီမုၢ်သ့ ပပလၢၢ်ဘၣ်မူခိၣ်ဘီမုၢ်သ့, ဒီးပအိၣ်လၢမူခိၣ်ဘီမုၢ်ညါပူၤသ့ ခီဖျိလၢ လံာ်စီဆှံတဲဝဲဒၣ်မူခိၣ်ဘီမုၢ်အိၣ်လၢပသးညါပူၤ. အဃိသတးဒီး ဒ်သိးပတသံသနာ်က့ ပကတုၤလၢမူခိၣ်ဘီမုၢ် ပကပလၢၢ်ဘၣ်မူခိၣ်ဘီမုၢ်အဂီၢ်န့ၣ် ပဘၣ်သ့ၣ်ညါလၢ ပသးညါပူၤန့ၣ် ပဘၣ်ပျဲဝဲဒၣ် ကစၢ်ယွၤကဘၣ်ပၢပှၤ, ပဘၣ်ပျဲဝဲဒၣ်လံာ်စီဆှံအကလုၢ်ကထါလၢပှဲၤဝဲဒၣ်, ပကဘၣ်ပျဲဝဲဒၣ်တၢ်မ့ၢ်တၢ်တီလၢထူကလုၢ်ယွၤကထါကဘၣ်အိၣ်လၢပသးညါပူၤ. အဝဲန့ၣ်သၢပျၢၤဒီး တၢတပတီၢ်ဒုး ပပလၢၢ်ဒီး ပအိၣ်မူသ့ဝဲဒၣ်လၢ မူခိၣ်ဘီမုၢ်ကျါသ့ဖဲ ပအိၣ်လၢဟီၣ်ခိၣ်စဲးတီၤ. အဝဲန့ၣ်တၢတပတီၢ်. ခံတီၤတပတီၢ်ဒုး သံဝံၤလီၢ်ခံဒုးလီၤတံၢ်, လီၤတံၢ်ဘၣ်ဆၣ်အိၣ်ကျဲခံဘိဒံး, ရၣ်တခါ, မူခိၣ်တခါ. အဃိသတးဒီး မ့ၢ်သံဝံၤလီၢ်ခံဒုး ကျဲခံဘိဒုး ပဘၣ်ပိာ်တကျဲဒုးလီၤတံၢ်. အဃိသတးဒီးအတၢ်သံကွၢ်န့ၣ် မ့ၢ်သံဝံၤလီၢ်ခံဒုးလီၤတံၢ်သရၣ်ဒိၣ်, မူခိၣ်ဘီမုၢ်လီၤတံၢ်, ပဘၣ်လဲၤလီၤ. ဖဲတမံၤလၢပအိၣ်မူဆၢကတီၢ်န့ၣ် လံာ်စီဆှံဒုးသ့ၣ်နီၣ်ထီၣ်က့ၤပှၤလၢ မူခိၣ်ဘီမုၢ်အတၢ်မ့ၢ်တၢ်န့ၣ် ပပလၢၢ်သ့ဝဲဒၣ်လၢပသးညါပူၤ, အဃိသတးဒီးပမ့ၢ်အိၣ်မူ ဒ်လံာ်စီဆှံအတၢ်မ့ၢ်တၢ်တီအတၢ်ဒုးသ့ၣ်ညါပှၤဒုး, အဝဲန့ၣ်ဒုးပပလၢၢ်ဘၣ်ဒီးပတုာ်ကသ့ကစီဒီလီၤ. မ့ၢ်လၢဟီၣ်ခိၣ်ဒ်မ့ၢ် ပှၤသ့ကအိၣ်တဘျီဘျီ မ့ၢ်ကအိၣ်ထီဘိဧါ ပှၤအဂၤ ဘၣ်ဆၣ်န့ၣ် အဝဲပဟ့ၣ်ခီဟ့ၣ်နီၤလၢပူၤကွံာ်ဒီး ပတဲဘၣ်ဃးဒီး ပသံဝံၤလီၢ်ခံ အဝဲန့ၣ် ပအဲၣ်ဒိးမၢပသရၣ်ဒုးသ့ၣ်ညါလီၤပှၤဘၣ်ဃးဒီး ပစူၢ်နာ်ကစၢ်ယ့ၣ်ၡူးခရံာ်လီၤ. မ့ၢ်ပသံဝံၤထံၣ်ခီအံၤန့ၣ် မ့ၢ်ပကလဲၤတုၤဆူမူခိၣ်တဘျီဃီဧါ. မ့တမ့ၢ်တခီ ပကလဲၤတၢ်လီၢ်အိၣ်တတီၤတီၤ, ပကအိၣ်ခိးဒံးလၢကစၢ်ယ့ၣ်ၡူးမ့ၢ်ဟဲလီၤ ဝံၤမးဒီးတၢ်အသီသ့ၣ်တဖၣ်န့ၣ် ပကမ့ၢ်ဘၣ်ခီဧါ. အဃိဒီးတၢ်တခါအံၤန့ၣ် ဆိကမိၣ်လၢ ပဖိပလံၤကိးဂၤဒဲးမ့ၢ်နၢ်ပၢၢ် တမ့ၢ်လၢကပျံၤတၢ်သံလၢကဘၣ်လဲၤခီဖျိလၢၤဘၣ်. အဃိဒီး မ့ၢ်ပကလဲၤတုၤမူခိၣ်တဘျီဃီဧါ, မ့တမ့ၢ်တခီ ဒ်ကစၢ်ယ့ၣ်ၡူးတဲဝဲဒၣ်အသိး နကအိၣ်ဒီးယၤလၢပၤရဒံစူၤ, မ့တမ့ၢ်တခီန့ၣ် မ့ၢ်ဟဲလီၤ သုကပၢကွံာ်တၢ်ဒီးယၤဒံး, အဃိဒီးအဝဲအံၤန့ၣ် မ့ၢ်ကတုၤတဘျီဃီဧါ, မ့တမ့ၢ် process လၢကဘၣ်လဲၤ ကဘၣ်မၤက့ၤသး, ဒ်ပသ့ၣ်ညါသုအသိးမးနၤ, လံာ်စီဆှံတဲန့ၣ်မ့ၢ် ပသရၣ်မ့ၢ်ဟ့ၣ်ခီဟ့ၣ်နီၤကစၢ်န့ၣ်လီၤ. မ့ၢ်ကတဲတကဲးယဲနီၤ, လီၤဂာ်ဘၣ်ယၤဒ်သိးလၢမူခိၣ်ပိာ်မုၣ်န့ၣ် ယလဲၤတုၤဘၣ်ယၤတဘျီနီၤ, လၢယတအိၣ်မူပူၤ, အဲၣ်ဒိးဒုးသ့ၣ်ညါဒုးဟ့ၣ်နၢ်ဟူ ဟ့ၣ်ခီနၢ်လီၤတကဲးဖိယဲ ယဲယဒိၣ်ထီၣ်န့ၣ် ယတခီဖျိ ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲန့ၣ် ယထံၣ်ဘၣ်တၢ်သူၣ်ခုသးခု တၢ်သူၣ်ဖှံသးညီထီဘိဘၣ်. ယကလၢဘၣ်တဘျီ ဖဲတၢ်ထိးဘၣ်ယသူၣ်ယသးဒီး မ့ၢ်တၢ်ဆိကမိၣ်ဆိကမးထီၣ်ယၤလဲၣ်ဒီး ယလဲၤထီၣ်လံာ်စီဆှံကၠိ, ယလဲၤထီၣ်လံာ်စီဆှံကၠိန့ၣ် ယထံၣ်ဘၣ်ဝဲ သမူသကိးခိၣ်နၢ်သရူးသရၣ် မိၢ်ပၢ်သ့ၣ်တဖၣ် လၢတၢ်မၤလိမၤဒိးအပူၤ ဆၢကတီၢ်မ့ၢ်ဂ့ၤ, လၢတၢ်လဲၤတၢ်က့ၤ တၢ်သိၣ်လိန့ၢ်လိအဆၢကတီၢ်မ့ၢ်ဂ့ၤ, ဒီးလၢတၢ်အီၣ်တၢ်အီအဆၢကတီၢ်မ့ၢ်ဂ့ၤ, လၢဂီၤမ့ၢ်ဂ့ၤ ဟါခီမ့ၢ်ဂ့ၤ, လၢယဂီၢ်န့ၣ် ယဒိးန့ၢ်ဘၣ်တန့ၢ်ဘၣ်ယတၢ်လီၤတိၢ်လီၤဆီမး. ယၤန့ၣ်လၢယလဲၤမၤလိတၢ်တမံၤတမံၤန့ၣ် ယဆိကမိၣ်ထံယပဲာ်ထံနီၤဖးဒီး ယကလုၢ်အီၤ မ့ၢ်တၢ်အံၤလၢယဂီၢ်န့ၣ် လီၤတိၢ်လီၤဆီယဲဒ်လဲၣ်. ဒီးလၢပမၤလိမၤဒိးတၢ်ဆၢကတီၢ်ဝဲဒၣ်တနီၤနီၤဒီး လၢအဂီၢ်မ့ၢ်တလီၤတိၢ်လီၤဆီတဒိၣ်ဘၣ်. မ့မ့ၢ်ယၤဒီး ဒ်သိးယတုၤလၢမူခိၣ်ဘီမုၢ်လီၤဖဲန့ၣ် ထီၣ်လံာ်စီဆှံကၠိန့ၣ် ယထံၣ်ဘၣ်ဝဲသမူသကိးသရူးသရၣ်ခိၣ်နၢ်မိၢ်ပၢ်သ့ၣ်တဖၣ် အိၣ်ဒီးတၢ်ဟ့ၣ်ကူၣ်ဟ့ၣ်ဖး သိၣ်လိနဲၣ်လိအသး အဲၣ်လိာ်ကွံလိာ်သး တၢ်စံးတၢ်ကတိၤကပၢလၢကဖီလီၤ ဒီးမုၢ်ဘၣ်ယထံၣ်ဘၣ်န့ၣ် သူၣ်ခုသးခု သူၣ်ဖှံသးညီ သူၣ်မုာ်သးမုာ်ဒိၣ်မးလၢယဂီၢ်န့ၣ် ဒ်သိးဒီးယတုၤလၢမူခိၣ်ဘီမုၢ်အလီၢ်အကျဲလီၤမး. အိၣ်န့ၢ်တၢ်အဲၣ်တၢ်ကွံတၢ်ဃူတၢ်ဖိး အိၣ်န့ၢ်တၢ်တိစၢၤမၤစၢၤဟ့ၣ်ဂံၢ်ဘါလိာ်သးလီၤ. လၢနမၤလိမၤဒိးတၢ်မုာ်ဘၣ် ဆၢကတီၢ်လၢအီၣ်မ့ၤအီထံဝံၤဒီး လၢနမၤလိမၤဒိးတၢ်ဒီးနဟၢကးကးန့ၣ် နမိၢ်သးမံယၤ သရၣ်သိၣ်လိတၢ်မံလီၤ. အီ ယကနၣ်တၢ်တုၤလၢမူခိၣ်ဘီမုၢ်ဒ်မုၢ်ဘၣ်ယၤ တၢ်ကီတၢ်ခဲတၢ်ကိၢ်တၢ်ဂီၤတအိၣ်ဘၣ် မံဘၣ်သးန့ၣ် မံခ့ဘၣ်သး တၢ်မူခိၣ်ဘီမုၢ်န့ၣ် ဆိကမိၣ်ဒီးမၤသးဒ်အံၤလီၤ. ဒီးတုၤလၢမုၢ်နံၤမုၢ်သီတၢ်ဆၢကတီၢ်ဘၣ်လၢပကဖျိထီၣ်လီၤန့ၣ် သရူးသရၣ်သ့ၣ်တဖၣ်သိၣ်လိနဲၣ်လိဒီးပှၤ ဒီးသိၣ်လီၤသီလီၤပှၤ ဟ့ၣ်ဂံၢ်ဟ့ၣ်ဘါပှၤ ဃ့ဘါထုကဖၣ် ဆှၢပှၤလၢတၢ်ထုကဖၣ်န့ၣ် ယနီၢ်ကစၢ်န့ၣ် မၤကဘၣ်ယၤလၢ ယကဖီထီၣ်ဒံးအီၤ ပှၤဆှၢတၢ်ထုကဖၣ်န့ၣ် ယတုၤအီၤလၢမူခိၣ်ဘီမုၢ်န့ၣ်ဘၣ်ယၤ မုာ်သူၣ်မုာ်သးဒိၣ်မး. ဒီးလၢယဂီၢ်န့ၣ် တၢ်ကီတၢ်ခဲတၢ်ဆိကမိၣ်ဆိကမးလၢဟံၣ်လၢဃီ တၢ်ဖံးတၢ်မၤတၢ်ဘူးတၢ်လဲဆိကမိၣ်တၢ်နီတမံၤလၢၤဘၣ်. တၢ်ပနီၣ်ဝံၤလဲၤကၠီ ဟံၣ်လဲၤဃီလဲၤလိၣ်လၢၤဘၣ် ဖိမါလိၣ်လၢၤဘၣ်. အိၣ်လီၤနီတမံၤလီၤ ကီနီတမံၤလီၤ ကျိၣ်စ့ တၢ်ပနီၣ်လဲၤကၠီလီၤဝဲယတုၤလၢမူခိၣ်ဘီမုၢ်အလီၢ်အကျဲလီၤမး. ခီလၢဖျိထီၣ်ဝံၤ ဟဲက့ၤအိၣ်လၢဟံၣ်အလီၢ်လီၤဒီးလီၤဝဲ တလီၤတိၢ်လီၤဆီ ဟဲက့ၤအိၣ်ဒီးလၢခိၣ်ချၢလီၤ. အဝဲန့ၣ် လီၤဂာ်ဘၣ်ယၤ ယတုၤဘၣ်လၢမူခိၣ်ဘီမုၢ်တဘျီ လၢယဂီၢ်န့ၣ် လီၤတိၢ်လီၤဆီ ဘၣ်ယၤယကလၢာ်ဘၣ်န့ၣ် လၢယဂီၢ်ဒီး ဒ်သိးတုၤဘၣ်လၢမူခိၣ်ဘီမုၢ်မုၢ်ဝဲဒိၣ်မးလီၤ. အဝဲန့ၣ်မ့ၢ် လီၤဂာ်ဘၣ်ယၤလၢယလဲၤတုၤဘၣ်ယၤတဘျီမး ယဟ့ၣ်ခီဟ့ၣ်နီၤလီၤယၤတၢ်ဘျုး တၢ်ဘျုး ဒ်သိးယၤတဂၤယၤပလၢၤဘၣ်ဒ်န့ၣ် ပဝဲယွၤအဖိမုၣ်ဖိခွါသ့ၣ်တဖၣ်ဒုးတဂၤဒီးတဂၤ တဒ်သိးလိာ်သးဘၣ်. ဘၣ်မနုၤလဲၣ် တချုးလၢပအိၣ်လၢပမူၤဒၢလီၤနံၤဒီးအတၢ်ကတဲာ်ကတီၤလၢပှၤတဂၤတဂၤဒုးတဒ်သိးဘၣ်. ဘၣ်ဆၣ်သနာ်က့န့ၣ် အဝဲ ပနံၤဘၣ်လံာ်စီဆှံ ဒီးအဒိၣ်အါတချုးလၢပနံၤဘၣ်လံာ်စီဆှံဒံးဘၣ်န့ၣ် ယွၤအသးအိၣ်လၢပပူၤ အဝဲန့ၣ်လၢ original လီၤ. အဃိန့ၣ် လံာ်စီဆှံသိၣ်လိပှၤ တချုးလၢပဟဲအိၣ်လၢဟီၣ်ခိၣ်လံန့ၣ် ပဝဲပမ့ၢ်ပှၤစီဆှံတကလုာ်န့ၣ် လံာ်စီဆှံသိၣ်လိပှၤဒ်န့ၣ်အသိး ပမ့ၢ်ပတဒိကနၣ်ယွၤဘၣ်ဒ်န့ၣ် ယွၤနီၢ်ဟးထီၣ်ပှၤလၢဟံးဒံးတၢ်သးလီၤ. ဘၣ်ဆၣ်သနာ်က့ ကစၢ်ယွၤအဲၣ်ပှၤအဃိသတးန့ၣ် ဆှၢလီၤဝဲဒၣ်ကစၢ်ခရံာ်, ကစၢ်ခရံာ် ကဲအဒိအတဲာ်လၢပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်. ဘၣ်မနုၤအဃိသတးလဲၣ်န့ၣ် ဖဲလၢပဟးထီၣ်လၢဟံၣ်န့ၣ်တၢ်စးလီၤန့ၣ် ပဝဲဒၣ်န့ၣ် ပလီၢ်ဖးဒီး အခီပညီ ယွၤလံ. အဃိသတးန့ၣ် ပက့ၤတသ့ဘၣ်. ဒ်သိးပက့ၤကသ့အဂီၢ်ဒ်န့ၣ် ယွၤအီၤဒ်န့ၣ် မၢလီၤကစၢ်ခရံာ် ဒီးပကဘၣ်လဲၤဒ်ကစၢ်ခရံာ်အကျဲ, ကစၢ်ခရံာ်ဟဲဒိးန့ၢ်ကွၢ်လီၤ. အဃိသတးန့ၣ်ဒီး ပမ့ၢ်မူလၢအကလုၢ်အကထါပူၤန့ၣ် ပကမ့ၢ်ဝဲဒၣ် ပတဲလဲၣ် ပမ့ၢ်မူလၢအပူၤန့ၣ် ပကကဲဘၣ်အဖိ, အခီပညီန့ၣ် ပမ့ၢ်အိၣ်မူဒ်အကလုၢ်ကထါန့ၣ် ပကပလၢၢ်ဘၣ်ဒ်သိး မူခိၣ်အဘီအမုၢ်အဒိအတဲာ် အခီပညီန့ၣ် တၢ်တမံၤလၢခရံာ်ပူၤမ့ၢ်အိၣ်ဒီးပှၤ ပကပလၢၢ်ဘၣ် မူခိၣ်ဘီမုၢ်အဒိအတဲာ်သ့ၣ်တဖၣ်. ဘၣ်မနုၤလဲၣ်, မ့မ့ၢ်အမ့ၢ်အတီလၢယွၤအလီၢ်ပသိးန့ၣ် တၢ်လီၤစီဆှံန့ၣ် အဝဲ တၢ်လၢပတသ့ၣ်ညါန့ၣ် အိၣ်အါမးဒံး. ဘၣ်ဆၣ်သနာ်က့န့ၣ် ပမ့ၢ်မူလၢအကလုၢ်အကထါပူၤန့ၣ် ကစၢ်ခရံာ်တဲဝဲဒၣ် ပကသ့ၣ်ညါအီၤ ဒီးပကထံၣ်အပၢ်, ဒ်သိးပကထံၣ်အီၤဒီးပကထံၣ်အပၢ်. အဃိသတးန့ၣ် ဒ်သိးလၢ မ့ၢ်ကသရၣ်ဒိၣ်တဲန့ၣ် ပကတုၤလၢ မူခိၣ်အဘီအမုၢ်သံလၢအဒ်လဲၣ်, အခီပညီပမ့ၢ်သံမး, ဘၣ်ဆၣ်သနာ်က့န့ၣ် လံာ်စီဆှံသိၣ်လိပှၤနီၤ ယွၤအတၢ်ခူသူၣ်န့ၣ် အခီပညီန့ၣ် တူၢ်လိာ်ဖးထီၣ်လၢပှၤစီဆှံသ့ၣ်တဖၣ်လီၤ. အဃိသတးန့ၣ် ပမ့ၢ်ကဲသိးအိၣ်မူဒ်ပှၤဘၣ်ယွၤအသးအဒိန့ၣ် ပကထံၣ်သ့ၣ်ညါယွၤအကျဲ ဒီး ပကတဲဒ်လဲၣ်, အတၢ်ခူသူၣ်သ့ၣ်တဖၣ်ပကသ့ၣ်ညါ, ဒ်န့ၣ်အသိး ပကလဲၤဒ်ယွၤအတၢ်ကတဲာ်ကတီၤလၢပဂီၢ်, ပအိၣ်ဂၢၢ်အိၣ်ကျၢၤလၢအပူၤထဲလဲၣ်. အဃိသတးန့ၣ် ပမ့ၢ်ဒိကနၣ်ကလုၢ်ကထါ ပမ့ၢ်အိၣ်လၢအပူၤန့ၣ် ယွၤအတၢ်ခူသူၣ်သ့ၣ်တဖၣ် ပမ့ၢ်တဲအဒိန့ၣ် ခီမ့ၢ်သ့ၣ် ဟီၣ်ခိၣ်ကဟူးဖဲလဲၣ်ဖဲလဲၣ် ဘၣ်သ့ၣ်သ့ၣ် ကဒုးသ့ၣ်ညါဝဲသ့, ပမ့ၢ်ကဲထီၣ်အဖိန့ၣ် ပသ့ၣ်ညါသ့မးဒ်န့ၣ်, ဒီးလၢအဝဲ ပှၤစီဆှံသ့ၣ်တဖၣ်လၢအတသံဒံးဘၣ်အက့ၢ်ထီၣ်န့ၣ် ဒ်သိးကစၢ်ခရံာ်သ့ၣ်က့ၢ်ထီၣ်သ့, ဒီးဝံအိၣ်ဒံး. အဃိသတးန့ၣ် နာ်က့န့ၣ် တအိၣ်ကြီဘၣ်, ဒီးတနီၤနီၤဒ်န့ၣ် မ့ၢ်ပှၤစီဆှံတၢ်သ့ဝံၤမး ကက့ၤထီၣ်ဝံၤသ့သ့လီၤ. ပဝဲဒၣ်ပှၤခရံာ်ဖိလၢပတဲပဘျၢထံဝံၤ ပကိးလီၤသးပှၤခရံာ်ဖိန့ၣ် ပမ့ၢ်သံန့ၣ်တက့ၤထီၣ်ကိးဂၤဒဲးဘၣ်. မ့မ့ၢ်တၢ်အမ့ၢ်အတီန့ၣ် ပကဘၣ်မူလၢအကလုၢ်ကထါပူၤ ပဘၣ်မူဒံးအီၤမး, အခီပညီန့ၣ် ဒ်အကလုၢ်ကထါစံးဘၣ်အသိးမး ပကတူၢ်မိၣ်နၤယဲန့ၣ်လီၤ. တၢ်ဘျုးဒိၣ်မးလီၤ. အဃိသတးဒီး ပစံးဘျုးဘၣ်သရၣ်လၢအဝဲ တချုးယတဲအဝဲရှဲပၠးပှၤမနုၤညါအံၤနီၤ, အဃိသတးဒီးပနာ်ဘၣ်သုကစီဒီ မူခိၣ်ဘီမုၢ်န့ၣ်မတၤကတုၤလဲၣ်နီၤ. ဒီးပသရၣ်ဒၣ်ဒုးတဲဝဲဒၣ် လံာ်စီဆှံကၠိပျၢ်မူခိၣ်ဘီမုၢ်ဟါမၢ်လီၤနီၤ. ထီၣ်လံာ်စီဆှံကၠိစဲးဒီးမူခိၣ်ဘီမုၢ်ပလၢၢ်ဘၣ်တစဲးန့ၣ်နီၤ. အဃိသတးဒီး ဒ်လဲၣ်ဒ်လဲၣ်ဂ့ၤန့ၣ် ပကလဲၤဆူညါတစဲးနီၤ. ကဲ, နီၣ်ဂံၢ် 8 လၢစံးဝဲဒၣ် အီတလၢကဒီးဘၣ်, okay.